နၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, တနၤညါအံၤန့ၣ် ယဟံးန့ၢ်ဝဲဒၣ်တၢ်ကစီၣ်လၢ R2K Radio တခါ, အဝဲအံၤမ့ၢ်ဝဲဒၣ်တၢ်ကစီၣ်သန့တခါ လၢယနုာ်လီၤကွၢ် ဒီးယဟံးန့ၢ်အတၢ်ကစီၣ်တဘျုးဘျီ ယဟဲဖးလီၤစ့ၢ်ကီး, ဘၣ်မနုၤအဃိသတးလဲၣ်န့ၣ်ဒီး တၢ်လၢပှၤကညီအတၢ်ကစီၣ်သန့ဒ်အံၤ လၢလံာ်မဲာ်ဖျၢၣ်ဒ်အံၤန့ၣ်ဒီး အအိၣ်တအါဘၣ်. ဒ်သိးဒီးယသ့ၣ်ညါန့ၣ် အိၣ်ဘၣ်ယၤသၢခါလီၤသုနၤ, သၢခါလွံၢ်ခါလီၤ. အဃိသတးဒီးန့ၣ်ဒီး ပတၢ်ကစီၣ်သန့သ့ၣ်တဖၣ်န့ၣ် အိၣ်စှၤဒိၣ်မး, မ့မ့ၢ်လၢထံဂုၤ မ့မ့ၢ်လၢပယီၤကျိာ်ဒီး နမၤတလၢာ်ဘၣ် ဒီဒူၣ်ဒီထၢ, ဒီးတၢ်ကစီၣ်သ့ၣ်တဖၣ်န့ၣ် ဟးထီၣ်ဝဲဒၣ်ကိးမုၢ်နံၤလီၤ လၢပယီၤကျိာ်န့ၣ်, ဘၣ်ဆၣ်နာ်က့လၢပပှၤကညီတၢ်ဃီန့ၣ်ဒီး ဟးထီၣ်ဒုးဟးထီၣ်, ဘၣ်ဆၣ်နာ်က့ဒီး ဘၣ်ဘျီန့ၣ်ဒီး တၢ်ကစီၣ်န့ၣ် ပကတဲတ့ၢ်မးတဖျါခဲလၢာ်ဘၣ်, ဘၣ်တခါခါန့ၣ် အဲၣ်ဒိးသ့ၣ်ညါ ဘၣ်ဆၣ်န့ၣ်ဒီး တၢ်ကွဲးဃာ်ဝဲဒၣ် လၢကညီကျိာ်တအိၣ်ဘၣ်အဃိန့ၣ်ဒီး မၤတဘၣ်က့ဘၣ်နီၤ. အဝဲအံၤန့ၣ်ဒီး မ့ၢ်ဝဲဒၣ် R2K အတၢ်ကစီၣ်တနၤညါအံၤလၢယဟံးန့ၢ် အတၢ်ကစီၣ်ခိၣ်တီန့ၣ် အဝဲကွဲးဝဲဒၣ်ဒ်အံၤ, သုးကီၣ်ကး အတၢ်ဒုးမၤအၢမၤသီတၢ်တဖၣ်အဃိ 3 လါအတီၢ်ပူၤ ဝ့ၢ်မူလီၢ်ကဝီၤဖိ ဘၣ်သံ 18 ဂၤ, ဘၣ်ဒိဘၣ်ထံး 39 ဂၤ. အဝဲအံၤန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီ, တၢ်ကဲထီၣ်ဝဲဒၣ်အသးလၢဝ့ၢ်မူ တဲဝဲဒၣ် 3 လါအတီၢ်ပူၤ, အဝဲန့ၣ်အိၣ်ဒီးတၢ်မၤနီၣ်မၤဃါနီၤ, သုးကီၣ်ကးသ့ၣ်တဖၣ်အတၢ်ဒုးတၢ်ယၤတၢ်မၤအၢမၤသီ လၢ 3 လါအတီၢ်ပူၤန့ၣ်ဒီး ပှၤသဝီဖိသံ 18 ဂၤ ဘၣ်ဒိဝဲဒၣ် 39 ဂၤန့ၣ်လီၤ. တၢ်ကစီၣ်န့ၣ် R2K Radio ကွဲးလီၤဝဲဒၣ်ဖဲတနံၤညါအံၤလီၤ. ဖဲ 1 4 2024, တနံၤညါခီန့ၣ်ဒီး လါအ့ဖြ့ၣ်ထီၣ် 1 သီ လၢကီၢ်ကၠီၣ်တဲၣ်အပူၤ, တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ စးထီၣ်ဖဲ 2024 နံၣ် လါယနူၤအါရံၤ တုၤလၢလါမၤစးအလၢာ် လၢပကိကီၢ်ခီ ကီၢ်ဆၣ်ချၢၣ်လွံၢ်ထူၣ်, ကီၢ်ဆၣ်အဝံသးစူၤ ကီၢ်ရ့ၣ်ချၢၣ်လွံၢ်ထူၣ် ကီၢ်ဆၣ်မူ အပူၤ လီၢ်ကဝီၤကမျၢၢ်တဖၣ် သုးကီၣ်ကး လဲၤမၤအၢမၤသီဝဲအဃိ ပှၤဘၣ်သံ 18 ဂၤဝံၤ ဘၣ်ဒိဘၣ်ထံး 39 ဂၤအဂ့ၢ် ကီၢ်ဆၣ်မူ ကညီဂ့ၢ်ဂီၢ်အူ တၢ်မၤစၢၤကမံးတံာ် ဘိးဘၣ်ပာ်ဖျါဝဲဒၣ်ဖဲလါမၤစး 31 သီအနံၤန့ၣ်လီၤ. ပှၤလၢအပာ်ဖျါထီၣ်ဝဲဒၣ်တၢ်ဂ့ၢ်တၢ်ကျိၤတၢ်ဟူးတၢ်ဂဲၤတၢ်အိၣ်သးတဘျီညါအံၤ မ့ၢ်ဝဲဒၣ် ကညီ ဂ့ၢ်ဂီၢ်အူတၢ်မၤစၢၤကမံးတံာ် အဝဲပာ်ဖျါထီၣ်ဝဲဒၣ်လၢ 3 လါအတီၢ်ပူၤ စးထီၣ်လၢ January, February လါမၤစး တၢ် 3 လါအတီၢ်ပူၤအံၤန့ၣ် အဝဲဒၣ် ပာ်ဖျါထီၣ်ဝဲဒၣ်ဖဲမဟါတနံၤ ဖဲလါမၤစး 31 သီအနံၤန့ၣ်လီၤ. တၢ်ကဲထီၣ်သးသ့ၣ်တဖၣ်န့ၣ်ဒီး တၢ်လီၢ်တၢ်ကျဲန့ၣ် တဲဝဲဒၣ်လၢကီၢ်ရ့ၣ်ချၢၣ်လွံၢ်ထူၣ် ကီၢ်ဆၣ်ဃီန့ၣ်မူ အဝဲန့ၣ်တဲဝဲဒၣ်သုးကီၣ်ကးတၢ်လဲၤမၤအၢမၤသီဝဲဒၣ်ပှၤသဝီဖိသ့ၣ်တဖၣ်န့ၣ်ဒီး ဘၣ်သံဝဲဒၣ် 18 ဂၤ, ဘၣ်ဒိ 39 ဂၤ. အဝဲန့ၣ်ဒီးပှၤလၢပာ်ဖျါထီၣ်တၢ်န့ၣ် ကညီဂ့ၢ်ဂီၢ်အူအတၢ်မၤစၢၤကမံးတံာ်န့ၣ်လီၤ. ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်လၢသုးကီၣ်ကးအံၤ 3 လါအတီၢ်ပူၤ ဟဲခးလီၤတၢ်လၢကလံၤကျါ 63 ဘျီ, ဒီးခးလီၤတၢ်လၢ drone ဒီးကျိဖးဒိၣ်တဖၣ် အဘျီတဖၣ်အဘျီတကးဘၣ်, နုာ်လီၤဆူဒူသဝီပူၤ ဒွဲၣ်အူထီၣ်ကွံာ်ကမျၢၢ်အဟံၣ် 167 ဖျၢၣ်အဂ့ၢ် တၢ်ဘိးဘၣ်ရၤလီၤအပူၤထၢနုာ်တဲဃုာ်ဝဲန့ၣ်လီၤ. ကညီဂ့ၢ်ဂီၢ်အူတၢ်တိစၢၤမၤစၢၤ ပာ်ဖျါထီၣ်ဝဲဒၣ်လၢ 3 လါအတီၢ်ပူၤအံၤန့ၣ် ပယီၤသုးဟဲခးလီၤတၢ်လၢကလံၤကျါခဲလၢာ်န့ၣ် 63 ဘျီ, အတၢ်န့ၣ်ဘူးကအိၣ်တနံၤတဘျီဃီ, လီၤပျံၤလီၤဖုးဒိၣ်မးတၢ်တခါအံၤ အကဘီယူၤသိဒုးဘၣ်ဒီးကအိၣ်ဖးအါဒံးနၤ, ပှၤတြီဒုးပှၤတြီလဲၣ်ကိးယံာ် ထံဂုၤကီၢ်ဂၤသ့ၣ်တဖၣ်လၢ အအိၣ်ဝဲဒၣ်လၢကီၢ်စၢဖှိၣ်အတၢ်ပၢဖီလာ်သ့ၣ်တဖၣ်န့ၣ် အါဒၣ်တၢ်တက့ၢ်လၢယဆိကမိၣ်သး ကမၤထွဲဝဲဒၣ်တၢ်နဲၣ်လီၤလၢတဘၣ်ဆါန့ၣ် ပယီၤသုးအကဘီယူၤသိဘၣ်လီၤ. ဘၣ်ဆၣ်နာ်က့ဒီး ဒ်သိးဒီးပသ့ၣ်ညါအသိးလီၤ, ထံကီၢ်လၢအနူးက့ၣ်နါယွၤတဒိကနူးဒိကနၣ်တၢ်ဘၣ်ဒီး အိၣ်ကးတနီၤဒီးက့ၤ, အဃိန့ၣ်ဒီး ပယီၤသုးသ့ၣ်တဖၣ်န့ၣ်ဒီး ဒိးန့ၢ်ဘၣ်ဝဲဒၣ် ကဘီယူၤသိလၢထံကီၢ်လၢအတဒိကနၣ်တၢ်သ့ၣ်တဖၣ်ဘၣ်အံၤ ဒီးဟဲခးလီၤဝဲဒၣ်တၢ်ဆူကမျၢၢ်သ့ၣ်တဖၣ်န့ၣ် အအိၣ်န့ၣ်လီၤ. ခးလီၤဝဲဒၣ် 63 ဘျီ, ဝံၤဘျီန့ၣ်တကးဒံးဘၣ် ခးလီၤဝဲဒၣ်ကျိဖးဒိၣ်သ့ၣ်တဖၣ် ခးလီၤဝဲဒၣ်ဒီး drone သ့ၣ်တဖၣ် အသးတမံဒံးဘၣ် ဟဲနုာ်လီၤဝဲဒၣ်လၢဒူပူၤသဝီပူၤ တဲဝဲဟးဒွဲၣ်နါက့နါကိၤကဒီးဝဲဒၣ်ပှၤဒၢးန့ၣ် အူအီၣ်ဝဲဒၣ်လၢ 3 လါတီၢ်ပူၤန့ၣ် 167 ဖျၢၣ်န့ၣ်လီၤ. အဝဲန့ၣ်ဒီး ပှၤမ့ၢ်တပာ်ဖျါထီၣ်ဘၣ်ဒီး ပတသ့ၣ်ညါဘၣ်. အဃိသတးဒီးအဝဲအံၤန့ၣ် မ့ၢ်ဝဲဒၣ်ပယီၤသုးအတၢ်မၤအၢမၤသီ လၢကီၢ်ရ့ၣ်ချၢၣ်လွံၢ်ထူၣ်လၢမူကီၢ်ဆၣ်တကပၤ ကွဲးကဒီးဝဲဒၣ်ဆူမဲာ်ညါ တၢ်မၤအၢမၤသီဒ်သိးအံၤအဃိ ကီၢ်ဆၣ်မူလီၢ်ကဝီၤဖိတဖၣ် ဘၣ်သံဒ်သိးအံၤအဂ့ၢ်တဲဝဲလီၤ. တၢ်မၤအၢမၤသီအဃိ ကီၢ်ဆၣ်မူအပူၤ သဝီ 87 ဖျၢၣ် ကမျၢၢ် 63112 ဂၤ ဘၣ်ပာ်တ့ၢ်ဟံၣ်ဃီဃ့ၢ်ပူၤဖျဲးသးအဂ့ၢ်တဲဝဲန့ၣ်လီၤ. အဝဲအံၤန့ၣ်ထဲလၢလီၢ်ကဝီၤဖဲန့ၣ်လီၤနီၤ ပှၤဘၣ်စံၣ်တၢ်ဒုးခဲလၢာ် ပှၤနီၣ်ဂံၢ်63112 ဂၤ, နဒိးကွၢ်ပှၤ 6 ကလးဘျဲၣ်န့ၣ်ပှၤ မ့ၢ်အိၣ်ဝဲဒၣ်လၢတၢ်လီၢ်တပူၤဃီန့ၣ် နကွၢ်ဖျါတစှၤဘၣ်. သဝီခဲလၢာ်န့ၣ် 67 ဖျၢၣ် အသုဝဲသ့ၣ်တဖၣ်ဘၣ်ပာ်တ့ၢ်ကွံာ်ဝဲဒၣ်အဒၢးလီၢ်, တၢ်လၢဒၢးလီၢ်န့ၣ် ယတဲနၤဒိၣ်မ့ၢ်ဂ့ၤဆံးမ့ၢ်ဂ့ၤ ပအိၣ်မုာ်လီၤကဲပနီၢ်ကစၢ်ဒၢး, အဃိသတးဒီးန့ၣ် ပှၤတဘၣ်သးပာ်တ့ၢ်ဒၢးလီၢ်ဘၣ်ဟးမံလၢ မံခိၣ်သိလးလၢသ့ၣ်ခီၣ်ထံးဝၣ်ခီၣ်ထံးလၢလၢကဆူးလ့ကဆူးဘၣ်. ပှၤဒၢးန့ၣ်ဒိၣ်ဂ့ၤဆံးဂ့ၤ ပှၤဘၣ်သးအိၣ်လီၤ. ဘၣ်ဆၣ်နာ်က့ဒီးခီဖျိလၢ ပယီၤသုးသ့ၣ်တဖၣ်အတၢ်အၢတၢ်သီဒိၣ်တလၢ တီၢ်တလၢ ထီတလၢ အါတလၢ လီၤလူလီၤဘျၢၣ်တလၢသ့ၣ်တဖၣ်အံၤအဃိသတးဒီးန့ၣ်ဒီး ပပှၤကလုာ်သ့ၣ်တဖၣ်ဘၣ်စံၣ်ဝဲဒၣ် အနံၣ်အလါအါလံ, တၢ်ဒုးတၢ်ယၤနံၣ် 70 ဘျဲၣ်ဘျဲၣ်ပှၤပှၤအံၤန့ၣ် ဘၣ်စံၣ်စးထီၣ်လၢန့ၣ်တုၤဝဲဒၣ်လၢခါအံၤန့ၣ် ကတၢၢ်ကတာ်တသ့နီတဘျီဒံးဘၣ်န့ၣ်လီၤ. ကွဲးကဒီးဝဲဒၣ်ဆူမဲာ်ညါ ပညိၣ်မၤအၢမၤသီကမျၢၢ်ဒ်သိးအံၤန့ၣ် ထီဒါဝဲအဂ့ၢ် ဒီးတၢ်မၤအၢမၤသီ တၢ်ကပတုာ်ကွံာ်တဘျီဃီအဂီၢ် ကီၢ်ဆၣ်မူ ကညီဂ့ၢ်ဂီၢ်အူတၢ်မၤစၢၤကမံးတံာ် တကပၤ ဘိးဘၣ်ရၤလီၤ အပူၤဖၢနုာ်ဃ့ထီၣ်ဃာ်ဝဲန့ၣ်လီၤ. အဝဲန့ၣ်ဒီးပှၤလၢအမၤစၢၤတၢ်သ့ၣ်တဖၣ်န့ၣ်ဒီး အဝဲ ဃ့ထီၣ်ကွံာ်ဝဲဒၣ်စ့ၢ်ကီး တဲဝဲဒၣ်လၢ တၢ်မၤအၢမၤသီဒ်အံၤသ့ၣ်တဖၣ်န့ၣ် မ့ၢ်သ့န့ၣ်ဒီး မ်ကပတုာ်ကွံာ်တဘျီဃီတက့ၢ် တဲဝဲဒၣ်ဒ်န့ၣ်, ဒီးအဝဲအံၤမ့ၢ်ဝဲဒၣ် တၢ်မၤအၢမၤသီလိၤလိၤ ပညိၣ်ဝဲဒၣ်လိၤလိၤ ဆူကမျၢၢ်ပှၤလၢအစုကဝဲၤတအိၣ်ဘၣ်သ့ၣ်တဖၣ် ပှၤလၢအဂံၢ်စၢ်ဘါစၢ်သ့ၣ်တဖၣ်အအိၣ်န့ၣ်လီၤ. တၢ်နကၠီၤတၢ်စုကဝဲၤ နကၠီၤကျိကၠီၤဝၣ် နခးပှၤကမျၢၢ်လၢအတၢ်စုကဝဲၤတအိၣ်ဘၣ်န့ၣ်ဒုး မ့ၢ်တၢ်လၢအလီၤမဲာ်ဆှးဒိၣ်ဘၣ်လီၤ. ဘၣ်ဆၣ်နာ်က့ဒီးပယီၤဒုးပသ့ၣ်ညါ အမဲာ်တဆှးဘၣ်. အဃိသတးဒီးန့ၣ် အဝဲအံၤဘၣ်ဃးဒီးတၢ်ဂ့ၢ်တခါန့ၣ်ဒီး ကညီဂ့ၢ်ဂီၢ်အူတၢ်တိစၢၤမၤစၢၤတဲဝဲဒၣ်မ့ၢ်သ့ ပတုာ်ကွံာ်တထံၣ်ဃီတက့ၢ်, ပတုာ်တဘျီဃီတက့ၢ်. အဝဲန့ၣ်လၢအတၢ်ပာ်ဖျါပူၤ အဝဲပာ်ဖျါဃုာ်စ့ၢ်ကီးဝဲဒၣ် ဘၣ်ဃးဒီးတၢ်ဂ့ၢ်တခါအံၤန့ၣ်လီၤ. လၢအကတၢၢ်န့ၣ် ကွဲးက့ၤဝဲဒၣ်ဒ်အံၤ, ပှၤဘၣ်ကီဘၣ်ခဲဖိတဖၣ် အတၢ်အိၣ်ဆိးအီၣ်အီ ကူၣ်သ့ဂ့ဝီ တၢ်အိၣ်ဆူၣ်အိၣ်ချ့ တၢ်လိၣ်ဘၣ်တဖၣ်အဂီၢ် ဃ့ထီၣ်ဃာ်ဝဲထံဂုၤကီၢ်ဂၤတၢ်ကရၢကရိတဖၣ် လၢကဟ့ၣ်မၤစၢၤဘၣ်ဟီၣ်ခိၣ်ဖိ တၢ်ဒိသူၣ်ဒိသးတၢ်မၤစၢၤတဖၣ်န့ၣ်လီၤ. ဟီၣ်ခိၣ်ဖိတၢ်ဒိသူၣ်ဒိသးတၢ်မၤစၢၤတဖၣ်န့ၣ်လီၤ. တၢ်ကတိၤတခါအံၤန့ၣ် ယကနၣ်အီၤဖးမုာ်ညါ လီၤဂာ်ဘၣ်ယဲလၢယိၤကျိာ်န့ၣ် အိၣ်က့ၤဘၣ်ဆၣ်နာ်က့ဒီး ယဆိကမိၣ် အနီၢ်ကီၢ်န့ၣ် ယမ့ၢ်ပှၤလၢအကတိၤ ယိၤကျိာ်ဆူပှၤကညီကျိာ်န့ၣ် ထီဘိထီဘိလီၤ. တၢ်ကတိၤတထံၣ်န့ၣ် ယတကတိၤဟးထီၣ်လံထးခိၣ်နီတဘျီဘၣ်နီၤ. ဟီၣ်ခိၣ်ဖိတၢ်ဒိသူၣ်ဒိသး တၢ်မၤစၢၤတဖၣ် တၢ်တခါအံၤန့ၣ်ဒီး မ့ၢ်တၢ်ကတိၤလၢအသီတခါလၢယဂီၢ်နီၤ. အဝဲန့ၣ်ဒီး ပှၤလၢအပာ်ဖျါထီၣ်တၢ်န့ၣ် ဃ့ထီၣ်ဝဲဒၣ်ဒ်န့ၣ် တဲဝဲဒၣ် လိၣ်ဘၣ်ဝဲဒၣ်တၢ်အီၣ်တၢ်အီ တၢ်အိၣ်တၢ်ဆိး အတၢ်အိၣ်တၢ်ဆိးအီၣ်အီ တဲဝဲဒၣ်ကူၣ်သ့ဂ့ဝီ တၢ်အိၣ်ဆူၣ်အိၣ်ချ့ တၢ်လိၣ်သ့ၣ်တဖၣ်န့ၣ် တဲဝဲဒၣ်မ့ၢ်သ့န့ၣ်ဒီး အဝဲဃ့ထီၣ်ဝဲဒၣ်လၢထံဂုၤကီၢ်ဂၤ မ့တမ့ၢ်ဘၣ်ဃီန့ၣ်ဒီး တၢ်ကရၢကရိတခါလၢ်လၢ်မ့ၢ်ဂ့ၤ မ်ကဟ့ၣ်မၤစၢၤ အသုဝဲသ့ၣ်တဖၣ်တၢ်မၤစၢၤအံၤန့ၣ် ကိးဝဲဒၣ်ဟီၣ်ခိၣ်ဖိတၢ်ဒိသူၣ်ဒိသးအတၢ်မၤစၢၤန့ၣ်လီၤ. အခီပညီနမ့ၢ်အိၣ်ဒီးတၢ်ဒိသူၣ်ဒိသး တၢ်သူၣ်ကညီၤတၢ်သးကညီၤဘၣ်ပှၤဂုၤပှၤဂၤ နမ့ၢ်ဘံၣ်လီၤနမဲာ် နမ့ၢ်ဆိကမိၣ်လၢနကဲပှၤစံၣ်တၢ်ဒုးသ့ၣ်တဖၣ် နမ့ၢ်အိၣ်ဘၣ်လၢပှၤစံၣ်တၢ်ဒုးသ့ၣ်တဖၣ်အလီၢ်န့ၣ် နကသးကညီၤအသုဝဲသ့ၣ်တဖၣ်စံးဒိၣ်လဲၣ်. အဝဲအံၤန့ၣ် နကအိၣ်ဒီးတၢ်ဒိသူၣ်ဒိသး တုၤမ့ၢ်လၢနဒိသူၣ်ဒိသးဘျီန့ၣ် ယဆိကမိၣ်သးလၢ တၢ်မၤစၢၤန့ၣ် နဟ့ၣ်အီၤကဲန့ၣ်လီၤ. အဝဲအံၤန့ၣ်ဒီးမ့ၢ်ဝဲဒၣ် R2K Radio အတၢ်ကစီၣ်ကွဲးဃာ်ဝဲဒၣ်ဖဲအပူၤကွံာ် 5 နၣ်ရံၣ်ဘျဲၣ်ဘျဲၣ် 6 နၣ်ရံၣ်န့ၣ်လီၤ. အဃိသတးဒီးန့ၣ်ဒီး အဝဲအံၤမ့ၢ်ဝဲဒၣ် တၢ်ကစီၣ်တခါလၢယဟံးန့ၣ် ဒီးယဟဲတဲပၠးဂ့ၤတံၤသကိးသ့ၣ်တဖၣ်န့ၣ်လီၤ. အနီၢ်ကီၢ်န့ၣ် တၢ်ကစီၣ်တခါအံၤအခီၣ်ထံးခီၣ်ဘိန့ၣ် ကွဲးဃာ်ဝဲဒၣ်လၢပယီၤကျိာ် ဖဲ 31 သီ အဃိသတးဒီး ယဆိကမိၣ်သး R2K Radio အဝဲကဟံးန့ၢ်ဝဲဒၣ်တၢ်တခါအံၤန့ၣ်လီၤ. ဒီးကွဲးဒုးသ့ၣ်ညါက့ၤပဝဲဒၣ် ပှၤဖးတၢ်ဖိသ့ၣ်တဖၣ်လၢပှၤကညီအကျိာ်န့ၣ်လီၤ. အဝဲအံၤ မ့ၢ်ဝဲဒၣ် R2K Radio အတၢ်ကစီၣ်လၢတနၤညါအံၤန့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးပှၤလၢအကွၢ်ယတၢ်ကစီၣ်သ့ၣ်တဖၣ်ထဲထဲအံၤလီၤ. တၢ်ဘျုး.